နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခဲခဲအံၤလၢယိၤကီၢ်န့ၣ် တၢ်ဆၢကတီၢ်န့ၣ်နီၤ 11 နၣ်ရံၣ် 33 မံးနံး မုၢ်နၤခီနီၤ, တကၠိဖိကတုၤလၢဖးဖီမုၢ်လီၤ. ဘၣ်ဆၣ်သနာ်က့န့ၣ်ဒီး အတိခိၣ်န့ၣ် ယဆိကမိၣ်လၢယကရၤလီၤတၢ်ကစီၣ်လၢအဝဲဒၣ်မုၢ်ဟါလီၤသီသီလံ, ဘၣ်ဆၣ်သနာ်က့ဒီး မ့ၣ်အူပံာ်, မ့ၣ်အူပံာ်ဘျီဒီး တၢ်ခံးလီၤဘျီ နတဲလီၤတၢ်ကစီၣ်လၢတၢ်ခံးကျါဒီး ယဆိကမိၣ်သးဘၣ်ဒီးတလိာ်ညါဘၣ်. အဃိသတးန့ၣ်ဒီး ဘၣ်အိၣ်ခိးလၢမ့ၣ်အူဟဲနီၤ, ဝံၤမးန့ၣ်ဒီး တဲလီၤတၢ်ကစီၣ်သ့နီၤ. အဃိသတးတနံၤညါတချုးလၢကလဲၤလၢတၢ်ကစီၣ်ဒံးဘၣ် ယကပာ်ဖျါထီၣ်ဆိဘၣ်စၢၤပှၤလၢဆှၢဃီၤတၢ်မၤဘူၣ်အိၣ်ဝဲဒၣ်တဒူၣ်နီၤ. ပှၤဆှၢဃီၤတၢ်မၤဘူၣ်တဒူၣ်န့ၣ် ဆှၢဃီၤဝဲဒၣ်စ့လၢယ bank account ပူၤန့ၣ် ဟဲနုာ်လီၤဝဲဒၣ် 42,000 မၢ, 42,000 မၢတီတီန့ၣ် အဝဲဒၣ်ပှၤလၢအရဲၣ်ကျဲၤတၢ်နီၤ လၢတၢ်ဆှၢကျိၣ်ဆှၢစ့နီၤ, တၢ်ထၢကျိၣ်ထၢစ့သ့ၣ်တဖၣ်အံၤန့ၣ် ပကိးဝဲဒၣ်မံၤလၢဖုသရၣ်ဒိၣ်ညိၣ်တ့ၢ်, ဖုသရၣ်ဒိၣ်ညိၣ်တ့ၢ်န့ၣ် အိၣ်ဝဲဒၣ်ကညီဘျၢထံခရံာ်ဖိနီၤ သရိာ်တၢ တၢ်အိၣ်ဖှိၣ်အိၣ်ဝဲဒၣ်လၢ Omaha လၢ Nebraska န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ် မၢယသွီနုာ်န့ၢ်ဝဲဒၣ်လၢပှၤ bank account တခါနီၤ လၢကမၤစၢၤဝဲဒၣ်သုးက့ယဲၢ်နီၤ ပှၤဘၣ်ကီဘၣ်ခဲသ့ၣ်တဖၣ်လၢမုၢ်တြီၢ်ကီၢ်ရ့ၣ်. အဃိသတးဒီးန့ၣ်ဒီး မၢယသွီနုာ်ဝဲဒၣ်စ့တခါန့ၣ် 40,000 နီၤ, ဒီးယသွီနုာ်န့ၢ်အဝံၤလံ ဒီးယ report ဒီးအကစၢ်ဝံၤလံစ့ၢ်ကီးနီၤ, ဘၣ်ဃးဒီးကျိၣ်စ့သ့ၣ်တဖၣ်အံၤ ဒီးဝံၤဘျီန့ၣ်ဒီး အဝဲအိၣ်တ့ၢ်က့ၤ 2 မၢန့ၣ်နီၤ အဝဲဒၣ်ဟ့ၣ်လီၤယၤနီၤ လၢအဝဲဒၣ်သိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖုသရၣ်ဒိၣ်ညိၣ်တ့ၢ်နီၤ, အိၣ်ဝဲဒၣ်အဝံသးစူၤ တၢ်အိၣ်ဖှိၣ်ဃီန့ၣ် မ့ၢ်ဝဲဒၣ်ကညီဘျၢထံခရံာ်ဖိသရိာ်တၢတၢ်အိၣ်ဖှိၣ်နီၤ, ဝ့ၢ်န့ၣ် Omaha နီၤ, state ခီန့ၣ် Nebraska ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. စ့န့ၣ်ယဆှၢန့ၢ်ဝံၤလံနီၤ. Okay, လဲၤကဒါက့ၤလၢတၢ်ကစီၣ်, တၢ်ကစီၣ်န့ၣ် ယကပာ်ဖျါထီၣ်ဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်ကစီၣ်လီၢ်လံၤတခါ ပှၤစးယၤတဘျုးဂၤညါနီၤ, တဃိဆူနၤလံတတဲလီၤတဘၣ်ဒီး မၤဝဲမၤဝီၤဘၣ်ဒီး ယကဘၣ်တဲလီၤနီၤ. တၢ်ကစီၣ်လီၢ်လံၤတခါအံၤန့ၣ် အဝဲ Thairath Online ကွဲးလီၤဝဲဒၣ်လၢလါထီၣ် လါထီၣ် 6 သီလံနီၤ, တနံၤညါအံၤန့ၣ် 11 သီ, တကၠိဖိန့ၣ် ကနုာ်လီၤလၢ 12 သီလီၤ. အခီပညီန့ၣ် အတၢ်န့ၣ် အပူၤကွံာ် 5 သီ 6 သီလံနီၤ. တၢ်ကစီၣ်ခိၣ်တီတဲဒၣ်လၢ ชายแดนจังหวัดตากกระอัก เตรียมพื้นที่สี่อำเภอรองรับผู้ลี้ภัยชาวพม่า တဲဝဲဒၣ်လၢတၢ်အကီၢ်ရ့ၣ်တကပၤ အခီပညီဖဲယအိၣ်တၢ်အံၤနီၤ, ကီၢ်ရ့ၣ်ဖဲယအိၣ်အံၤန့ၣ် အဝဲဒၣ် ကတီၤဝဲဒၣ်တၢ်လီၢ်န့ၣ် လၢကတူၢ်လိာ်ဝဲဒၣ်နီၤ ပှၤဃ့ၢ်မှံဟးဖျိးလၢကဟဲနုာ်ဘၣ်ဖုးသ့ၣ်သ့ၣ်နီၤ, ပှၤလၢန့ၣ်တကပၤနီၤ လၢကညီကီၢ်တကပၤန့ၣ်နီၤ, လၢတၢ်လီၢ်န့ၣ် ကီၢ်ဆၣ်လွံၢ်ဘ့ၣ်နီၤ, တဲဝဲဒၣ် တၢ်လီၢ်တၢ်ကျဲန့ၣ် လၢကတူၢ်လိာ်ဝဲဒၣ်ပှၤလၢဘၣ်သ့ၣ်သ့ၣ်ကဟဲစံၣ်ဘၣ်ဖုးတၢ်ဒုးတၢ်ယၤန့ၣ်လီၤ. နီၤ တၢ်ကစီၣ်န့ၣ်ကွဲးဝဲဒၣ်လၢ ပှၤဘၣ်မူဘၣ်ဒါနီၤ သုးမုၢ်သံၣ်ဘိသ့ၣ်တဖၣ်နီၤ ကတီၤဃာ်ဝဲဒၣ်တၢ်လီၢ်လၢလွံၢ်ကီၢ်ဆၣ်နီၤ, တၢ်လီၢ်ခဲလၢာ်န့ၣ်နွံတီၤ ကတီၤဃာ်ဝဲဒၣ်လၢဘၣ်တဘၣ်နီၤ တၢ်ဒုးတၢ်ယၤလၢန့ၣ်တကပၤန့ၣ် ကကဲထီၣ်ဘၣ်ဖုးအသးသ့ၣ်သ့ၣ်တဲဝဲ. အဃိသတးဒီးနီၤ အသုးခိၣ်ကျၢၢ်ဖးဒိၣ်တဂၤကိးဝဲဒၣ်လၢ Big B အနီၢ်ကစၢ်ဒၣ်ဝဲနီၤ ဟဲနုာ်လီၤကွၢ်ဝဲဒၣ်တၢ်နီၤ တၢ်လီၢ်တၢ်ကျဲနီၤ လၢကတူၢ်လိာ်ဝဲဒၣ်ပှၤလၢ ကဟဲအိၣ်ကဒုဘၣ်ဖုးသ့ၣ်သ့ၣ်သ့ၣ်တဖၣ်န့ၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢပှၤမၤတၢ်ကစီၣ်ပာ်ဖျါထီၣ်တဲဝဲဒၣ်နီၤ ဖဲလၢကီၢ်ပယီၤပူၤတၢ်တမုာ်တၢ်တဆံးဘၣ်ကဲထီၣ်အလီၢ်ခံန့ၣ်နီၤ, အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ဖ့ၣ်ဆၢသ့ၣ်တဖၣ်န့ၣ် ကဲထီၣ်ဝဲဒၣ်အဆၢတတဲာ်ဘၣ်နီၤ, ဒီးလၢကပတုာ်အဂီၢ်န့ၣ် အဝဲဒၣ်တၢ်မုၢ်လၢ်တအိၣ်ဒံးဘၣ်. အဃိသတး တဲဝဲလၢယိၤကီၢ်တကပၤနီၤ အသုဝဲသ့ၣ်တဖၣ်န့ၣ်ဒီး အဝဲကတဲာ်ကတီၤဃာ်ဝဲဒၣ်တၢ်လီၢ်တၢ်ကျဲလၢတယာ်ပာ်စၢၤဝဲဘၣ်တဘၣ်နီၤ ပှၤကီၢ်ပယီၤဖိနီၤ ပှၤကညီဖိသ့ၣ်တဖၣ်န့ၣ်ဒီး ကဟဲစံၣ်ကဒုဘၣ်ဖုးနီၤ ဘၣ်တဘၣ်တၢ်တမုာ်တၢ်တဆံးတၢ်ခးလိာ်သးမ့ၢ်ကဲထီၣ်ဘၣ်ဖုးန့ၣ် တဲဝဲဒၣ်နီၤ ကတဲာ်ကတီၤဃာ်ဝဲဒၣ်တၢ်လီၢ်န့ၣ် နွံတီၤန့ၣ်လီၤ. ဒ်အမ့ၢ်ဝဲဒၣ်လၢမဲတီအတၢ်ပၢတကပၤန့ၣ် ကတဲာ်ကတီၤဃာ်ဝဲဒၣ်တၢ်လီၢ်တတီၤနီၤ Polo Ground ဖဲမဲာ်တဝီနီၤ ဝံၤဘျီန့ၣ်ဒီး လၢမဲာ်တဝီအကၠိနီၤ တၢ်လီၢ်ခံတီၤနီၤ ကတူၢ်လိာ်ဝဲဒၣ် ပှၤလၢကဟဲစံၣ်တၢ်ဒုးသ့ၣ်တဖၣ်အဂီၢ်နီၤ. အခီပညီန့ၣ်ဒီး တၢ်ဒုးကကဲထီၣ်ကဆူၣ်ထဲန့ၣ် တဆူၣ်ထဲန့ၣ်တဲတဘၣ်ဘၣ်, ဘၣ်ဆၣ်သနာ်က့လၢယိၤတကပၤတယာ်ပာ်စၢၤဝဲဒၣ်ဒ်န့ၣ်နီၤ မဲာ်တဝီ ဒီးမဲာ်တဝီကၠိ ဝံၤဘျီန့ၣ် တဲဝဲဒၣ်လၢမဲၢ်ရမၣ်အတၢ်ပၢနီၤ မုၢ်ကီၢ်န့ၣ် မဲၢ်တီတၢ်ပၢနီၤ လၢမဲၢ်ရမၣ်အတၢ်ပၢန့ၣ်ဒီး လၢဝါဖး ဝါဖး ဖဲကဘီသန့နီၣ်ဂံၢ် 19 ဖဲန့ၣ်တတီၤ မ့ၢ်ဘျီန့ၣ်ဒီး လၢဖိဖြၣ်တကပၤစ့ၢ်ကီး အဝဲဒၣ်ကတဲာ်ကတီၤဃာ်ဝဲဒၣ်ဖဲ อบต. ဝီၤလ့ၤ အတၢ်လီၢ် ဝံၤဘျီန့ၣ်ဒီးလၢ အဂၤတတီၤန့ၣ်ဒီး မီကၢအကၠိ, မီကၢအကၠိလၢဖိဖြးတကပၤ, မ့မ့ၢ်လၢမဲဆီးအတၢ်ပၢခီန့ၣ်ဒီး အဝဲဒၣ်ကတူၢ်လိာ်ဝဲဒၣ် ဖဲမဲၢ်ပးအတၢ်ပၢ, တဲဝဲဒၣ်လၢ Bolo Ground, အဝဲဒၣ်တီဆီဒီအ Bolo Ground ဖဲမဲၢ်ပးအတၢ်ပၢန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢအကဲထီၣ်သးတဘျုးသီညါလံ, အနီၢ်ကီၢ်န့ၣ် အိၣ်တ့ၢ်ဒံးတစဲးတမှဲးဒံးနီၤ, ယတပာ်ဖျါထီၣ်လၢၤဘၣ်, ယဆိကမိၣ်သး ဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်လီၢ်တၢ်ကျဲ လၢကတူၢ်လိာ်ဝဲဒၣ် ပှၤလၢ မ့ၢ်ဟဲဃ့ၢ်ကမှံဘၣ်ဖုး လၢကီၢ်ကၠီၣ်တဲၣ်အပူၤန့ၣ်လီၤ. အဃိသတးဒီးန့ၣ်ဒီး ယိၤန့ၣ်ဒီး မ့ၢ်တဲလိၤလိၤဒီးအိၣ်ဒီးတၢ်သူၣ်လဲသးလဲကစီဒီ လၢသုဝဲသ့ၣ်တဖၣ်န့ၣ် ကတယာ်ကွၢ်ဝဲဒၣ်မ့ၢ်နီၤ, တၢ်တဖိးတၢ်တဆံးဘၣ်မ့ၢ်ကဲထီၣ်ဒ်အံၤ, တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဖုးဒီးကဲထီၣ်သးလံနၤနီၤ, တိခိၣ်န့ၣ် ယဆိကမိၣ်သးလၢတကဲထီၣ်တၢ်နီတမံၤက့ဘၣ်, မၤဝ့ၤမၤဝီၤပယီၤဟဲဃ့စ့ၣ်ခီးပှၤကညီလံ, ဟဲစ့ၣ်ခီးယိၤဒိၣ်လံ အဃိသတးဒီးအဝဲန့ၣ် လၢယိၤတကပၤန့ၣ် ယဆိကမိၣ်သးလၢကထံၣ်ကၠိဝဲဒၣ်, ကထံၣ်ကၠိဝဲဒၣ်လၢတၢ်ကီတၢ်ခဲ ကကဲထီၣ်အသး အဃိသတးဒီးအသုဝဲသ့ၣ်တဖၣ်န့ၣ် ကတဲာ်ကတီၤဃာ်တၢ်လီၢ်တၢ်ကျဲန့ၣ်လီၤ. အဝဲန့ၣ် တၢ်ကစီၣ်တိခိၣ်တခါ, ဝံၤဘျီန့ၣ်ဒီး ကလဲၤကဒါက့ၤလၢခံခါတခါ, ယတတဲလၢအထီလၢၤဘၣ်နီၤ, ယကမၤဖုၣ်ဖုၣ်ကိာ်ဖိလီၤ. ခံခါတခါန့ၣ် တနံၤညါအံၤလီၤနီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Manager Online ကွဲးလီၤဝဲဒၣ်ဖဲ 11 သီ 3 2021, တၢ်ဆၢကတီၢ်န့ၣ်ဒီး ကွဲးလီၤဝဲဒၣ်ဖဲ မုၢ်ဃ့ၢ်လီၤ 2 နၣ်ရံၣ် 48 ပနံးနီၤ, တၢ်ကစီၣ်ခိၣ်တီတဲဝဲဒၣ်လၢ รัฐบาลทหารพม่าถอดกลุ่มติดอาวุธกองทัพอารากันในรัฐยะไข่ออกจากรายชื่อกลุ่มก่อการร้าย တဲဝဲဒၣ်လၢပယီၤသုးနီၤ လၢအဟံးဆူၣ်တၢ်စိတၢ်ကမီၤတဖုအံၤန့ၣ် အဝဲထုးကွံာ်ဝဲဒၣ် ရခၢၣ် AA မ့ၢ်နီၤ Arakan အသုးသ့ၣ်တဖၣ်န့ၣ် လၢပှၤတဖိးသဲစးဘၣ်န့ၣ် ကဲထီၣ်က့ၤဝဲဒၣ်ပှၤလၢအဖိးသဲစးန့ၣ်လီၤ. ခီပညီထုးကွံာ်ဝဲဒၣ်ပှၤသ့ၣ်တဖၣ်မ့ၢ်လၢပှၤအၢပှၤသီန့ၣ် ခဲခါအံၤန့ၣ် ပထုးကွံာ်သုလံ ကကန့ၣ်မ့ၢ်နီၤ တၢ်ကစီၣ်အခိၣ်တီန့ၣ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ် အဝဲ တၢ်ကစီၣ်န့ၣ် Reuters ကွဲးဝဲဒၣ် Reuters ကွဲးဝဲဒၣ်လၢ ပယီၤအသုးလၢအဟံးဆူၣ်တၢ်စိတၢ်ကမီၤတဖုညါအံၤန့ၣ် ထုးထီၣ်ကွံာ်ဝဲဒၣ် ရခၢၣ် Arakan အသုးသ့ၣ်တဖၣ် လၢပှၤ ပူထီၣ်လီထီၣ်တၢ် အလီၢ်န့ၣ် အခီပညီန့ၣ် တကဲထီၣ်ဝဲဒၣ်လၢပှၤပူထီၣ်လီထီၣ်တၢ်လၢၤဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ်ဒ်သိးဒီး အဝဲကပာ်ဖျါထီၣ်ဝဲဒၣ် လၢအသုဝဲအထံကီၢ်န့ၣ် လီၤဆီဒၣ်တၢ်သုးလၢ အဟံးဆူၣ်တၢ်စိတၢ်ကမီၤတဖုန့ၣ် အဲၣ်ဒိးဒုးသ့ၣ်ညါဝဲဒၣ်လၢဟီၣ်ခိၣ်ဒီဖျၢၣ်လၢသးဝဲနာ်က့သးအဲၣ်တၢ်မုာ်တၢ်ခုၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲအနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ ပှၤအိၣ်ဒီးတၢ်ကတဲာ်ကတီၤသးဖးယံာ်လံ လၢအသုဝဲသ့ၣ်တဖၣ်န့ၣ် ထံၣ်လီၤကတိၤသကိးလိာ်သး လၢအသုဝဲသ့ၣ်တဖၣ်န့ၣ် က ထူးသံကွံာ်ဝဲဒၣ် ရခၢၣ်လၢပှၤအၢပှၤသီသ့ၣ်တဖၣ် အတၢ်ကွဲးနီၣ်ကွဲးဃါန့ၣ်လီၤ. အဃိသတးဒီးန့ၣ် ပကတဲတ့ၢ်မးလၢအဝဲ နီၢ်ကီၢ်န့ၣ် လၢ အောင်ဆန်းစုကြည် အစိၤလံ, လၢ အောင်ဆန်းစုကြည် အစိၤလံ. အဃိသတးဒီးန့ၣ်ဒီး လၢရခၢၣ်အခိၣ်နၢ်သ့ၣ်တဖၣ် ယဖးမုၢ်ကီၢ်န့ၣ်ဒီး အသုဝဲ သူၣ်မံသးမုာ်ကစီဒီ တဲဝဲဒၣ်လၢပဒုးတၢ်ယၤတၢ်သ့ၣ်တဖၣ် ပလီၤဘှံးလီၤတီၤ ဒီးဖဲအပူၤကွံာ်တယံာ်တမီၢ်ဘၣ်အံၤ တဲဝဲဒၣ်တၢ်ဒုးသ့ၣ်တဖၣ်န့ၣ် ဆူၣ်နီၢ်မး မ့မ့ၢ်တၢ်တမံၤမံၤ မ့မ့ၢ်ကျီၢ်မ့မ့ၢ်ပနၢ်န့ၣ်ဒီး အခီပညီဘၣ်ထဲတၢ်ဘၣ်ဖှၢတၢ်န့ၣ် လီၤဘှံးလီၤတီၤနးမးန့ၣ်လီၤ. တဲဝဲအဃိသတးဒီးန့ၣ်ဒီး အဝဲအံၤဒီးမ့ၢ်ဝဲဒၣ် ခီၣ်ခါ တိခိၣ်တခါလၢပကခါထီၣ်သကိးဆူ တၢ်မုာ်တၢ်ခုၣ် အဝဲဒၣ် ရခၢၣ်အသုး ပှၤကတိၤတၢ်ပၢမံၤလၢ ခိုင်ထူခါ အဝဲဒၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်လၢ အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤတခါ မ့ၢ်ခီၣ်ခါတခါ လၢပယီၤကိးဝဲဒၣ်လၢအပီၣ် တမ့ၢ်လၢအနိၣ်ဘၣ် အခီပညီန့ၣ်ဒီး မ့ၢ်ခီၣ်ခါလၢအဂ့ၤန့ၣ်လီၤ. တဲဝဲဒၣ်ဒ်န့ၣ် ယကဒ်သိးဒ်တဲမုၢ်ကီၢ်န့ၣ်လီၤ ယကတဲပၠးသုလၢအဖုၣ်ဖုၣ်လီၤ. အဃိသတးဒီးန့ၣ်ဒီး မ့ၢ်ကမၤဝဲဒၣ် ကဂၢၢ်ကျၢၤဆံးအါလဲၣ်တဲတဘၣ်ဘၣ် မ့တမ့ၢ်ဘၣ်ခီန့ၣ်ဒီး ဒ်သိးဒီးအဝဲဒၣ်မၤညီနုၢ်ဝဲအသိးန့ၣ်ဧါ ဒ်သိးဒီးယိၤဒိၣ်န့ၣ် အဝဲဒၣ် တီပံာ်တီပူၤဝဲဒၣ်ပိၢ်ဖးသးဒီခံက့ၤသၢက့ၤက့ၤ လဲၤမၤမုာ်ဝဲဒၣ်လၢန့ၣ်တက့ၢ် လဲၤခးဝဲဒၣ်လၢန့ၣ်တက့ၢ် မ့ၢ်ကမၤဝဲဒၣ်ဒ်န့ၣ်ဧါ ခီပညီပယီၤအိၣ်ဒီးတၢ်တီလၢကခးပှၤကညီ ကခးယိၤဒိၣ် အဃိသတးဒီးဒ်သိးဒီးရခၢၣ်တကပၤ သုတကဲထီၣ်တၢ်ကီတၢ်ခဲတဂ့ၤအါ လဲၤမၤဆိတၢ်မုာ်တၢ်ခုၣ်ဒီးရခၢၣ် ရခၢၣ်အနၢ်မ့ၢ်လိၤဒီး အခီပညီ ရခၢၣ်ပှၤ အူန့ၢ်အီၤပံနီၤ ကနၣ်ဝဲဒၣ်မ့ၢ်မုာ်ဒီး အသုကပတုာ်ဝဲဒၣ်တၢ်ဒုးန့ၣ်နီၤ ပတုာ်ဝဲတၢ်ဒုးဝံၤဘျီန့ၣ်ဒီး အဝဲဒၣ် ပယီၤဃီန့ၣ်ဒီး okay လၢန့ၣ်ပာ်ဒ်တၢ်ဘၣ်ယိၣ်တအိၣ်လၢၤဘၣ်နီၤ တၢ်မုာ်တၢ်ခုၣ်အိၣ်လံ အမုာ်နီၢ်ကီၢ်တမုာ်နီၢ်ကီၢ်သ့ၣ်ညါဘၣ်နီၤ အဃိသတးဒီး လၢန့ၣ်ပာ်မုာ်ဘျီန့ၣ် အဝဲဟဲက့ၤမၤဖ့ၣ်ဆၢကဒါလၢပာ် ပတဲတဘၣ်ဘၣ်နီၤ အိၣ်ဒၣ်တၢ်လၢပတယာ်ကွၢ်တၢ်တၢ်လီၤနီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ခံခါအနီၢ်ကီၢ်န့ၣ် အိၣ်ဒံးခံခါသၢခါညါ အဃိသတးဒီး ယဆိကမိၣ်သးလၢယတတဲလီၤလၢၤဘၣ်နီၤ တၢ်ကစီၣ်န့ၣ် အဟးထီၣ်တနံၤတနံၤန့ၣ် ဖးအါညါနီၤ တနံၤကရၢ်လီၤသၢဘျီလွံၢ်ဘျီဒီး ကနၣ်တၢ်တမ့ၢ်တၢ်လီၤက့ဘၣ်နီၤ သးအုးဒီးလၢပှၤကွၢ်တၢ်ဖိသ့ၣ်တဖၣ်မ့ၢ်ကွၢ်ယၤကဘျဲးဘၣ်ဖုးအကကန့ၣ်မ့ၢ်နီၤ အဃိသတးန့ၣ်ဒီး တခါဒီးနီၤ ယတဲတၢ်ကစီၣ်န့ၣ် ယတတဲထီထီဘၣ်နီၤ အမံးနံး 10 ဘျဲၣ်တစဲးနီၤ အဃိသတးဒီးအံၤဒီး ခဲခါအံၤဒီးမံးနံး 10 လံနီၤ တလၢမံးနံး 10 လံ အဃိသတးဆိကမိၣ်လၢယတတဲလၢၤဘၣ်နီၤ ယကဒုးသ့ၣ်ညါဆိတမူတကိးသ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤခံခါအံၤလီၤနီၤ တိခိၣ်တခါန့ၣ်နီၤ ယိၤကီၢ်တကပၤအဝဲဒၣ် ကတဲာ်ကတီၤဃာ်ဝဲဒၣ်တၢ်လီၢ်တၢ်ကျဲလၢကတူၢ်လိာ်ပှၤစံၣ်တၢ်ဒုးသ့ၣ်တဖၣ်နီၤ ဘၣ်တဘၣ်ကဟဲစံၣ်ဃီၤဘၣ်ဖုးလၢယိၤကီၢ်သ့ၣ်သ့ၣ်နီၤ ဝံၤဘျီန့ၣ်ဒီးခံခါတခါန့ၣ်နီၤ ပယီၤ အသုးလၢဟံးဆူၣ်တၢ်စိတၢ်ကမီၤတဖုအံၤန့ၣ်နီၤ အဝဲဒၣ် ထုးကွံာ်ဝဲဒၣ်နီၤ ရခၢၣ်သ့ၣ်တဖၣ်န့ၣ်နီၤ လၢပှၤအၢပှၤသီအလီၢ်လီၤနီၤ ခီပညီန့ၣ် တကဲထီၣ်ပှၤအၢပှၤသီလၢၤဘၣ် ကကန့ၣ်မ့ၢ်နီၤ ပကဘၣ်ခိးကွၢ်ဒံး မ့ၢ်အသုဝဲသ့ၣ်တဖၣ်ကအိၣ်ဒီးတၢ်သူၣ်တီသးလိၤဒီးရခၢၣ်စံးဒိၣ်လဲၣ်နီၤ မ့မ့ၢ်လၢပဝဲဒၣ်ပှၤကညီတကပၤန့ၣ်ဒုး ပထံၣ်ဘၣ်လံနီၤ မ့မ့ၢ်တၢ်တမံၤမံၤန့ၣ် ခးဒိၣ်မးနီၤ လွးလံ ကနၣ်န့ၣ် အခီပညီန့ၣ် ပယီၤန့ၣ်တဲတၢ်သ့ဂ့ၤမး တဲဝဲဒၣ်လၢပှၤကနၣ်ဝဲဒၣ်ပှၤနိးကကၢ်ပှၤနါကပၤ ဒီးပှၤနိးကၢ်နါကၢ်ရးမးလံနီၤ ဘၣ်ဆၣ်သနာ်ကတၢၢ်ကတၢၢ်ဘျီန့ၣ် အတကဲထီၣ်တၢ်နီတမံၤဘၣ်နီၤ အဝဲမ့ၢ်တၢ်လၢအလီၤဘၣ်ယိၣ်သးအုးဒိၣ်ကတၢၢ်န့ၣ်လီၤ. Okay တနၤညါအံၤကတိၤပာ်ပာ်စၢၤဝဲလီၤနီၤ တၢ်ဘျုးလီၤ.